လါထီၣ် 7 သီ, လါထီၣ် 7 သီ Christmas လၢတၢ်သးခု အဝဲထံဖိယဲၢ်, အဝဲထံဖိယဲၢ် ပဟဲသကိးစဲးကဲသၢခိၣ် တခိၣ်ခံခိၣ် သၢခိၣ်, ဒီးပကလဲၤလီၤလၢန့ၣ် ပမုၢ်ကရၢခိၣ်လံ, ဖိဒါနတလဲၤလိာ်ကွဲလၢပှၤကျါဧါ, ဖုယဲၢ်ကဒ့ၣ် လဲၤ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  ပှၤလိာ်ကွဲလၢန့ၣ်တြီၤ ပလဲၤပျးလၢတြီၤနီၤ, အိၣ်ဒီး အန့ၣ် ပ လံာ်စီဆှံကၠိကါပၢ်န့ၣ် အိၣ်ဝဲ ခိၣ်တခိၣ်တခိၣ်တခိၣ် ကွၢ်ဂ့ၤနီၤ, အဝဲသ့ၣ်တၢ်အိၣ်ဖှိၣ်ဖိဟံၣ်တတီၤ တဖျၢၣ်တဖျၢၣ်တဖျၢၣ် အိၣ်ဒီးတၢ်ဟးလီၢ် ဂ့ၤမး. လီၢ်ဘူးပူၤဖဲအံၤ, န့ၣ်တၢ်အီၣ်တၢ်အီလီၢ်လၢန့ၣ်နၤဧၢ, ထံဖိယဲၢ် ထံဖိယဲၢ်, နၤလၢကၠီဒိၣ်, ဂီၤဖံးဧါ, ကျီညၣ်ဟီ, ဂီၤဖံးညၣ်ဟီ, အဃိန့ၣ်, ဖဲန့ၣ်တၢ်အီၣ်မ့ၤလီၢ်လၢန့ၣ်, တၢ်အီၣ်မ့ၤလီၢ်, เราจะให้ผู้ใหญ่มาอยู่ในทีมของเราด้วย โอเคไหม ဝဲလဲၤဃီဒီး ไม่โอเคไม่ได้ เพราะว่า ဖဲတၢ်အိၣ်ဖှိၣ်ကိးလၢထံဖိယဲၢ်, ถ้าเราอยากให้ทีมเราชนะ เราต้องเอาผู้ใหญ่มาอยู่ในทีมเราใช่ไหม โอเค လၢ လၢ โควต้า မ့ၢ်လၢ ဝဲပၢၢ်သ့ၣ်မနုၤဟဲဂီၤလံ, ယၤ ခဲမဟါခီစၢး, ခဲမဟါခီစၢးလီၤဒီး ပအိၣ်တချုးလၢၤဘၣ် ဝဲဘၣ်က့ၤလၢပတၢ်အိၣ်ဖှိၣ် ဘၣ်က့ၤပှၤကျဲးစၢးကရၢဖိအသးဝံၣ်ဒၣ်, เอาเด็กมาอยู่ทีมนี้ด้วย ကလဲၤ ကလဲၤ ကလဲၤ, ဒီးနစုအိၣ်တကပၤလၢအရၣ်ဘၣ်လီၤ, မီထိၣ်တကျၢၤဧါ, မ့ၢ်ဘၣ်, โอเค ตรงนี้ ထူဘီ, ตรงนี้แถวหนึ่ง သရၣ်တဂၤဒီး, ตรงนี้แถวหนึ่ง ขอเด็กมาสองคนค่ะ ขอเด็กมาสองคนตรงนี้ อ๋อ อันนี้ไม่เด็กแล้ว ขอเด็กมา เฮ้ย เสาไฟฟ้า เสาไฟฟ้า ขอเด็กมาอีกคนหนึ่งค่ะ သရၣ်မုၣ်မၤစၢ်ရၤ ဟဲပၢၢ်ထီၣ်လၢဂီၤ, သရၣ်မုၣ်မၤစၢ်, เอาผู้ใหญ่ทีมนี้มาตรงนี้หน่อยค่ะ เอาผู้ใหญ่ ผู้ใหญ่ ကတ့ယ့ၢ်မနုၤလဲၣ်, ဝဲ ကတ့ဖးဒိၣ်ဒၣ်လၢ်, ကမၤဖးဒိၣ်ဒၣ်ဧါ. เข้ามาได้นะ คนที่อยากจะเล่น โอเค เราจะนับแถวนี้ก่อน มีกี่คน อ่ะ ยืนค่ะ ยืน เราจะยืนขึ้นนะคะ แล้วก็เราจะนับ လၢကလံၤလါဟဲဖီၣ်စဲးမၤစၢၤဘၣ်ဟဲ, ဖးယံၤညါလဲၣ်, လၢန့ၣ်, သရၣ်တၢ်မၤ, တၢ်မၤ, တၢ်အိၣ်ဖှိၣ် ทีมนี้มีเก้านะ ทีมนี้มีเก้านะ จำไว้นะ တၢ်သးခုကစီၣ်သရၣ်လံ, တၢ်သးခုကစီၣ်သရၣ်ဂီၤလၢဂ့ၤ, ယွၤဆိၣ်ဂ့ၤဒီး, ဒ်ခါဝါ, အိၣ်က့, โอเค สองทีมนี้แปดคนเท่ากันแล้วนะ ไม่ต้องเปลี่ยนทีมแล้วนะ สองทีมนี้ ဂီၤလၢဂ့ၤ တနီၣ်ဆဲးနၤကဲး, သရၣ်မုၣ်ဒီးဟဲတုၤက့ၤလီၤ, ကၢ်ဒီးကၠီၤပာ်ဝံၤကၠီၤပာ်ဝါ, ဝံတၢ်ဂိၢ်လၢဒီး, လူၤသုတချုးဒီး, ဝါ, လဲၤလိာ်ကွဲယၤ, ကၠီၤပာ်ဝါသ့ၣ်မနုၤဟဲလံ, ขออีกสองคนมาอยู่สองทีมนี้หน่อยได้ไหมคะ ใครอยากเล่น န့ၣ်န့ၣ်န့ၣ်, လဲၤလဲၤ, โอเค တုၤဟဲလီၤနီၣ်က့ၤ, အိၣ်ဖဲန့ၣ်သိး, ขออีกคนหนึ่งค่ะ อีกคนหนึ่ง ขอน้องอีกคนหนึ่ง နကတ့မနုၤလဲၣ်, โอเค ตรงนี้ขอตะเกียบสองอันค่ะ ကတ့မနုၤလဲၣ် သုကတ့မနုၤလဲၣ်, ไข่เมื่อกี้อยู่ไหนล่ะ ไข่นั่นน่ะ ลูกบอล ติดลูกบอล ลูกโป่งนี่นะ ลูกบอลไม่ใช่เหรอ โอเค อันนี้มันเป็นลูกปิงปอง ลูกปิงปอง เกมนี้นะ เราจะมาฟังกติกา ลูกปิง ลูกปิงปอง นี่คือลูกปิงปองนะ ฟังนะ โอ้ ก็ ก็ อย่า ဝံသးစူၤ ယစုတကပၤလီၤ ผู้ใหญ่ก็ฟังดีๆนะคะ อันนี้ลูกปิงปองเนาะ เดี๋ยวเราจะแจกไปให้กลุ่มละหนึ่งลูกหนึ่งลูก แล้วเราจะส่งต่อโดยการใช้ตะเกียบคีบไปให้จนถึงคนสุดท้าย ใครที่ตกแล้วมาเริ่มใหม่ที่คนแรกนะคะ เข้าใจไหมคะ คนที่ตกแล้วมาเริ่มใหม่ที่คนแรก แล้วทีมที่ไปถึงข้างหลังเป็นทีมแรกจะชนะ เราจะเอาแค่ผู้ชนะ เราจะไม่เอาที่สองที่สาม โอเคไหมคะ ทุทุ ก็คือทีมที่ ทุทุ နတ့သ့ဘၣ် ทีมที่ไม่ใช่ที่หนึ่งก็คือจะเป็นธรรมดา โอเค โอเคนะคะ ยังนะ ยังไม่ส่งนะ ยังนะ ตอนนี้ยังนะ ตอนนี้รอฟังสัญญาณนะคะ ได้ยินไหมคะ ฮัลโหล ทีมนี้นี่รู้สึกแบบจะ จะสอน จะสอน จะฝึก ซ้อมอย่างเดียวเลยครับ ทีนี้ซ้อมอย่างเดียวเว้ย ชั่วโมงดีไหมเนี่ย เซ ซ้อม ซ้อม ตอนนี้เรามีอุปสรรคเรื่องลมด้วยนะคะ เพราะฉะนั้นบริหารดูแลจัดการให้ดีนะคะ ว่าจะคีบยังไง โอเคนะคะ โอเค เตรียมพร้อมนะคะ ส่งลูกมาที่ข้างหน้าได้เลยค่ะ ส่งลูกมาข้างหน้าค่ะ ဝဲပလဲၤဟဲလၢဃိးနၣ်ရံၣ်န့ၣ် ပဟဲတုၤဝဲအံၤ အိၣ်နၣ်ရံၣ် ขอส่งลูกมาข้างหน้าก่อนนะคะ ဟဲအိၣ်ခိးဝဲဒီးနီတမံၤ အကက့ၤန့ၣ်ပာ်ထီၣ်ဝဲန့ၣ် ပလံၤတကး တၢ်ပနီၣ်ပၠးဒီးအပာ်ထီၣ်လိၤန့ၣ် โอเค สองคนนี้จะซ้อมหรือว่าจะทำอะไรครับ นะ หนึ่ง สอง สาม ဖိသရၣ် ไปให้เขา ไปเลยค่ะ ไปเลยค่ะ ဖီဒီးစု ဖီဒီးစု ဟဲ ပာ်လီၤန့ၢ်အီၤဒီးစု နမၤတသ့ဘၣ်န့ၣ် ပၢ်တဲပာ်လီၤန့ၢ်အီၤဒီးစုန့ၣ် ပာ်လီၤ ได้ละ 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 เลอะเทอะอีกคนนี้เลอะเทอะเลย มันทำไม่เป็น ให้เขาทำเอง โอเค ပၢ်ဒီးစု ดู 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 ดูนะครับ ดูนะครับ โอ้โห โอเค ไปแล้ว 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 อย่าตกนะ ตกกลับมาใหม่นะ ตกกลับมาใหม่นะ လီၤတဲာ်လံ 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 ဖိသရၣ်က့ၤလီၤ လီၤတဲာ် လၢမၤ ပလၢမၤ လၢမၤ လၢမၤ ဖိသရၣ် ဖိသရၣ် ทีมที่ตกเริ่มใหม่นะ ทีมที่ตกเริ่มใหม่นะ လီၤတဲာ်ပြးမူပြးသးကယၢ် က ပီလိခါနမၤဘုတၢ်န့ၣ် လၢဒဲး လၢဒဲး ဖိသရၣ်မၤလၢက့ ဒဲး ဖိသရၣ်အိၣ်ခိးဒိ ကီၢ်လ့တပၢ် လီၤတဲာ်လံ လီၤတဲာ်လံ ပှၤဒီး အပှၤမၤဟူးပၠးဒီးခိၣ်သၣ်ဃံန့ၣ် ဝဲလၢဒဲးတဒူၣ်ကန့ၢ်လီၤ ကန့ၢ်လီၤ ကန့ၢ်လီၤ လၢတဒူၣ်ကန့ၢ်လီၤ ကဒါလီၤ ကဒါလီၤ လီၤတဲာ်လီၤလံဒီး ပီလိဘျီ ပှၤတ့ ပှၤတ့ပီလိ စးထီၣ်ကဒါဖိသရၣ်အိၣ်နလီၢ်န့ၣ်ဒီး ကဲစးထီၣ်ကဒါ တ့တ့ သရၣ်မုၣ်တ့မ့ၢ်မူနီၤ သရၣ်မုၣ်ပျီလီၤ စးထီၣ်ဒါခီၣ်ထံး စးထီၣ်ခီၣ်ထံး စးထီၣ်ခီၣ်ထံး တ့ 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 မၤကၢ်လီၤ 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 လီၤတဲာ်လီၤလံဒီး သရၣ်မုၣ် အိၣ်ခိးတ့နီၤ စးထီၣ်ဒါခီၣ်ထံးလၢအံၤ ဝဲ ဝဲတၢ်ဒီး ဝဲအံၤဖိသဒါမၤလံ ဖိသဒါမၤလံ ဖိသဒါ ထူထူ နဆ့ၣ်နီၤပာ်သ့တၢ်ခါဒီး ပာ်လီၤန့ၣ် ပာ်လၢ ဝဲပာ်လီၤန့ၣ် စ့စ့လီၤန့ၣ် ဟ့ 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 မုၢ်လၢ်သးခုဒီး ဖိသၣ်ကျါန့ၣ် မုၢ်ပှၢ်ကံန့ၣ် ထီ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  ထီထီ လိၤလိၤကတုၤတၢ်လီၢ်ခံဒုးကွၢ်ဂ့ၤဝဲဒုး လီၤတဲာ်လီၤလံ လၢလၢ တၢ်မုၢ်ကွၢ်ခံဘ့ၣ် တၢ်သရၣ်မုၣ်ခံဂၤကၢၤလဲၣ် ဟ့ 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 စးထီၣ်ဒီးလံဝဲ မၤဒီးလံနီၤ ဝဲလိၤလိၤကတုၤကွၢ်ဂ့ၤ တၢ်ခါဒုးတ့တဘၣ် အီ ကပာ်ဝါ ဟဲဂီၤလံဘၣ် ကန့ၢ်လီၤ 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 ဝဲဘၣ်တ့ဒီးဝဲတၢ် တန့ၢ်ဘၣ်တၢ်ကစၢ် โอเค เราจะให้เวลาอีก 1 นาทีนะคะ 1 นาทีเท่านั้น 1 นาทีเดียว ถ้าไม่มีผู้ชนะในวันนี้ก็คือไปรับขนมได้เลยนะคะ อีก 1 นาทีเท่านั้น ဝဲ သုစုတနီၤ အစုတနီၤ ထီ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  တၢ်တဒူၣ်အံၤနီၤ တၢ်တဒူၣ်အံၤနီၤ သုလီၤသုတၢ်တန့ၢ်ဒံးဧါ န့ၢ်ဧါ โอเค ตอนนี้เราได้ผู้ชนะแล้วนะ ဝဲနၢၤလံ ဝဲနၢၤ อย่าเพิ่งทิ้งตะเกียบนะ เราจะเล่นเกมต่อไปด้วยการใช้ตะเกียบนี่แหละ ขอคืนลูกปิงปองหน่อยค่ะ ဝဲတ့ ပီလိဖိဂၤနတ့ဘၣ်ကီပှၢ်လီၤနတ့ ဝဲတၢ်တဒူၣ် ဝဲဂဲၤကလံၣ်ဂ့ၤဒၣ် လၢဂဲၤကလံၣ်လဲၤကူ ထူထူအဲၣ်ဖဲနၤလၢ โอเค เกมต่อไป ဝဲထုး ထုးန့ၣ်တၢ် ထုးန့ၣ် เราจะเล่นเป็นทีมเหมือนเมื่อกี้เลยนะคะ แล้วก็ตะเกียบอย่าเพิ่งทิ้งนะคะเด็กๆ เรายังจะใช้ตะเกียบอยู่นะ รับขนมเสร็จกลับมาต่อนะ တဂၤအံၤ ဟဲတုၤဒီးအီၣ်မ့ၤလီၤ, ဘၣ်ဒီးအဟံၣ်ဃီန့ၣ်မ့ၤတအိၣ်ဘၣ်နီၤ, ကွၢ်တံၤဒၣ်, ကစၢ်ယွၤဆှၢခီဖျိဒီတနံၣ်ညါ, လၢကထၢၣ်ကလါဒီး, ဟးအီၣ်လဲၤကူယၤ, ခဲန့ၣ် ကမ့ၢ် ဒီပုၢ်ဒီဝဲၢ်ဖိကလံၤမၤတၢ်ခရံာ်စမတ်ဒီး, ဝဲအံၤဒုးဖးန့ၢ်နီၤ, ကြံဖးန့ၢ်ဒီးမိၢ်တၢ်, တၢ်လီၢ်ကၢၢ်ကျါလီၤ, နမ့ၢ်ဘၣ်ကွၢ်မ့ၢ်ခိၣ်ဘီလီၤ, မ့ၢ်တကးနီၤ, မ့ၢ်ပ့ၢ်မ့ၢ်ဆှါက, လၢန့ၣ်သရၣ်မုၣ်ဒၣ်နၤကြံလံန့ၣ်, လၢယၤ, ပိာ်မုၣ်ကရၢခိၣ်နၤပြံလံန့ၣ်, ပြံလံ, အီၤလံလၢန့ၣ် ပှၤလိာ်ကွဲဒီဒူၣ်နၤလၢန့ၣ်, တီၢ်ညါတုၤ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 ကယၢ်ပြၢနၤ, န့ၣ်န့ၣ်, ဟဲဆ့ၣ်နီၤအီၣ်အဃၢၤဘၣ်ဒါတဂ့ၤ အကဂုၤအီၣ်နတၢ် ပှၤကွၢ်တံၤထီၣ်နၤ ပြီ ကံၣ်တိၢ်, ပှၤပျံၤနၤလံအကၠီ, တၢ်နၤ, တိၢ်တၢ်ဒီးအီၣ်လိာ်ကွဲဒီးဟံးကၠိထံ, တဘျီတဘျီ, လၢန့ၣ်ဆိတၢ်အီၣ်ကလီလီၢ်လီၤ အဝဲသရၣ်မုၣ်ဖီဒ့ၣ်ညါ, တၢ်မၤ, အဝဲ, သရၣ်ဒါရူတၢ်မၤလီၢ်, သရၣ်ဒါရူတၢ်မၤလီၢ်ဃံ, မၤလၤတၢ်မၤလၤကပီၤဃံဝဲကျဲ, ကဲဝဲပကအီၣ်ဆိတၢ်က့ၤ, တၢ်, တၢ်, တၢ်ဆိတၢ်ဒုး ဖးဝံၣ်ညါ ယကွၢ်ယတၢ်ကိၢ်တံၢ်လီၤကၠီၤလဲၣ်လံ, နၢ်မနုၤ, နၢ်မနုၤနၢ်မလၤ, လၢလီၤဝဲမိၢ်လဲၣ် ဝါ, ဘၣ်သးအီၣ်ဆိတၢ်, ဝါ, ဝၤစုဆိတၢ်ပၢ်ဒိၣ်တၢ်ဂ့ၤကွၢ်ဒဲးလီၤ, ဒိၣ်တၢ်ဂ့ၤမးနီၤ, အီ စၢ်ကွၢ်ဝဲ စၢ်ကွၢ်ဝဲဝံၣ်တဝံၣ်, မ့ၢ်တဝံၣ်ဘၣ်တဟ့ၣ်အီၣ်ဝဲဘၣ်. မ့ၢ်မၤသခွါ, ယံာ်သးခံဒၣ်ဒ်, ဖံနုာ်န့ၢ်အဖဲန့ၣ်, လၢယသရၣ်မုၣ်တဂၤကမၤသခွါယၤသခွါနီၤ, မၤခဲကဲ, ဟ့ၣ်လီၤဆိပှၤနၤသ့, ကွၢ်, ကွၢ်, တၢ်ကိၢ်တံၢ်လီၤကၠီၤမးလီၤ နကွၢ်ဝဲစုဆိတၢ်ရဲၣ်, ကွၢ်ဝဲစုဆိတၢ်ရဲၣ် ကွၢ်တၢ်ကိၢ်တံၢ်လီၤကၠီၤ အဝဲစၢ်ဝါဒ်, ဝံၤလံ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 , ဝံၤ, ဝါ, ဝဲစုဆိတၢ်ဖိမုၣ်, သရၣ်မုၣ်ရဲၣ်ဒိၣ်တၢ်ဂ့ၤမး, စၢ်ဝါဒ်, ကဲစၢ်ဝါဒ်ဧါ, တၢ်ဘျုး, တၢ်ဘျုး ယွၤဆိၣ်ဂ့ၤနီၤ တၢ်ဘျုးဘၣ်ဒိၣ်, ကဲ, ကွၢ်စၢ်ဝါနီၤ, ကွၢ်စၢ်ဝါဆိတၢ်လီၤ, ဆိတၢ်ဟဲနုာ်လၢ တၢ်အိၣ်ဖှိၣ်ထံဖိယဲၢ် ထံဖိယဲၢ်, တၢ်အိၣ်ဖှိၣ်ထံဖိယဲၢ် ဆိတၢ်ဝံၣ်မး, နဲန့ၣ်လဲၤဘျၢကသူတံၢ်ယၤပလီၢ်, သရၣ်မုၣ်, ပကွၢ်ဆိတၢ်လီၤ, ပကွၢ်ဆိတၢ်လီၤ, စၢ်ဝါဒ်, တၢ်အိၣ်ဖှိၣ်တဖုအံၤ, ဟဲခရံာ်စမတ်, ဟဲမၤတၢ်လီၤမၤလၤကပီၤခရံာ်အိၣ်ဖျဲၣ်န့ၣ်, စုဟ့ၣ်အီၣ်နၤလၢဆိတၢ်စၢ်ဝါဒ်လီၤ. မ့ၢ်ဝံၣ်ဝဲတတုဒုး, မၤဝဲတံတံဖိအီၣ်ဝံၣ်မးဒီး, က့နီၣ်တဂၤတက့, က့နီၣ်တဂၤတက့, က့နီၣ်တဂၤတက့. ဆိတၢ်အဆိဒီးကုာ်ကုာ်ကုာ်. ဝံၤဒီးပှၤ, တၢ်တကဲအိၣ်တဲဝဲကလံၤလါ, က့ၤပှဲၤနၣ်ရံၣ်လီၤတၢ်ဖဲန့ၣ် ဒုးတိၢ်တၢ်ပာ်န့ၣ်, ပကျိဒီး နၢမူနၢမူ. ပှၤအီၣ်မ့ၤလံဒီး ပှၤထီၣ်တၢ်သ့ၣ်ကျိလူၤဘၣ်န့ၣ်, ဝဲဒုးပအီၣ်လဲၤလါ. တိၢ်တၢ်ကနီၣ်တမ့ၢ်တဘျုးလီၤ. အဝဲအံၤ ပအီၣ်တၢ်ခံ ပအီၣ်တဖိဒီး တၢ်ရံမၤဖးဒိၣ်တၢ်ဒ်, အိၣ်ခွါအိၣ်ခွါဒ်, လၢတလဲၤတဘၣ်ဝံၣ်တပှၢ်, အီၣ်မးတလဲၤဒီးပှၤကိးအီၣ်ဒီးတပှၢ်ဒီး ပှၤကၢထီၣ်, အီၣ်ဘၣ်တၢ်ဘ့ၣ်လီၤစ့ခါလဲၤကၢထီၣ်, ဖးန့ၢ်ဒံးဧါ. သုဟဲလၢခံသံလၣ်, အိၣ်ဖဲလၣ်, သရၣ်ဒၣ်ရူတၢ်အိၣ်ဖှိၣ်အိၣ်ဒီးဒူၣ်ဒီး, ကဲပထံၣ်လိာ်သးတနံၣ်မးတဘျီလီၤ, ဟဲတတုၤကြီဘၣ်တၢ်ပာ်တၢ်မၤမံၤ, လၢတၢ်ဖျး, လၢတၢ်ဖျး, လၢမဲာ်ကသးန့ၣ်, လၢမဲာ်ကသးန့ၣ် ဟဲအိၣ်ပာ်ဖဲယၤဒီး တၢ်တကွၢ်ဒီး အဘၣ်ဘျုး, မထူလီၤ, မထူလီၤ မထူလီၤ ဆံးကၠါ ဆံးကၠါဒၣ်ဝဲ, အန့ၣ်စ့လၢမၢဒီးကဲလီၤ, ကတုၤလီၤ ကတုၤလီၤ, ကတုၤလီၤ ကတုၤလီၤ, မ့ၢ်န့ၢ်စ့တမၢန့ၣ် ကဲလီၤ ဘၣ်အၢဒၣ်ဝဲရၣ်, ကၢရၣ်, အန့ၣ်မး ဖိသၣ်ခွါနၤဝဲကီး, ဖိသၣ်ခွါ ဖိသၣ်ခွါ, တၢ်ဘှံးသးလံနၤ တစဲးတစဲး, သးလီၤကစဲးလံ ကွဲး ကွဲး ကွဲး, ကူၣ်နံၤ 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 ကူၣ်နံၤ, သးလၢ ကလီၤတဲာ် ကလီၤတလီၤဘၣ် ကလီၤတလီၤဘၣ် ကွၢ် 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 ပမ့ၢ်ကျဲ, အဖ့ အဖ့ အဖ့, အဖ့သၢ ကတုၤလီၤ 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 ကတုၤလီၤ, ကလီၤလီၤ ကတုၤဃီ ကလီၤဃီ တဲတဘၣ်အိၣ်ဖဲတၢ်ဘၢၣ်စၢၤန့ၣ်လီၤ, ကတုၤလီၤ ကတုၤလီၤ ကလီၤလီၤ ကလီၤလီၤ ကလီၤယဲ ကတုၤယဲ တၢ်ဘှံးသးလံ ကလီၤ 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 ကလီၤ, လီၤလံနၤဧၢ, ယဆိကမိၣ်သးကတုၤလီၤဒီးတတုၤဒီး, လၢ, hello, လၢသီတဂၤဒီး လၢသီတဂၤဒီး, တီတီတီ, န့ၣ်န့ၣ် နံၤပျၢ်စဲး အိၣ်ဖဲန့ၣ် နံၤပျၢ်စဲး တဲဝဲဘၣ်မၤကန့ၣ်ကန့ၣ် ဘၣ်မၤကအံၤကအံၤဝဲ, ဟးသိၣ်လိဘၣ်လဲၤလဲၤ အကစၢ်ထီၣ်တပၤဘၣ်, ထီထီထီ, ဝဲမးနၤ ကၢထီၣ်ဒီးစု ကၢထီၣ်ခီၣ်တကဲဝဲဘၣ်ထီၣ်နၤ, ကၢထီၣ်ဒီးစု ကၢထီၣ်ဒီးခီၣ်တကဲဝဲဘၣ်လၢဃိာ်ပူၤလၢထီၣ်ပူၤဒီးကွၢ်, မီၤသူကုာ်သ့ၣ်နၤ ပှၤထုးတၢ်လံ, ထီလံထီလံ, န့ၣ်, ဝဲ, သုတၢ်န့ၣ်, နံၤပျၢ်စံးလဲလဲဒီး, ပှၤကၢတံၢ်နစုဒီးသ့ၣ်ထူၣ်လံဧါ, နၤဒုး, နၤဒုးနထီၣ်တပၤလၢၤဘၣ်, ပှၤကၢတံၢ်နၤလံ, တရူးလီၤ တရူးလီၤ အထံန့ၣ်တရူးလီၤ, ထီလီၤ, တဂၤလီၤ ဝဲအံၤန့ၣ်တဂၤလီၤ အပုၢ်ယါန့ၣ်, ခံဂၤဒုးတုၤထီၣ်ကြီသ့, သိလၢာ်လံထီၣ်တ့ၢ်တ့ၢ် ပှၤကၢတံၢ်န, နၤဝံၤယါလီၤ ရဲၣ်လီၤသး, နံၤပျၢ်စံးလဲလဲနၤ, ဆိကမိၣ်သရၣ်ရၤထီၣ်ကပၤဒီး ထီၣ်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  ဟဲက့ၤလီၤကဒါဃီဒီး ဒီးလိာ်ဘၣ်ဝဲဒၣ်ဝဲတလိၣ်ဘၣ် မ့ၢ်န့ၢ်ဆံတမၢန့ၣ်ကဲလီၤ ထိ, ထီလီၤ တၢ, ခံ သၢ, ဝါ, ဘံပာ်ထီၣ်အစုဒီးသ့ၣ်ထူၣ်တဝံၤဒံးဘၣ်နၤ, ဘံပာ်ဝဲမး ဘံပာ်ဝဲ, မ့ၢ်နဘံပာ်မး ဘံပာ်ကဒုး မူထူမူဃဲၤအရၣ်, ပှၤအိၣ်ခိးထီၣ်တၢ်လၢတၢ်လီၢ်ခံအိၣ်ဒံး, ဘံပာ်ထီၣ်ဒီးစုန့ၣ်တကျၢၤဘၣ်, နဘၣ်ဘံပာ်ထီၣ်ဒီးကိးဘိ, မ့ၢ်ဘံဒီးကိးဘိန့ၣ် ထီၣ်ကၢလီၤစဲးသးမိၢ်မး, ကဲ, တမၤဝဲဘၣ် တမၤဝဲဘၣ်, တူၢ်စူလံ တူၢ်စူလံ, အဘံပာ်လိာ်ကွဲအစုဒီး ဝၣ်ထူဒၣ်လီၤ တမ့ၢ်တၢ်နီတမံၤဘၣ်, တူၢ်စူလံ, ယိၤဒီးနီၢ်တံၢ်ဝါလံ, တူၢ်စူလံနၤ, တၢ်ဖိသၣ်ဒူၣ်တၢ်တဘျဲဘၣ်ဒံးဘၣ်, လိ ယမဲာ်ခွဲးဖျၢၣ်တၢ်သးပ့ၤအီၣ် ထီၣ်လီၤပၢ် ထီၣ်လီၤပၢ်, ထီၣ်ဝံၤယၤကဒိၣ်န့ၣ်, အဝဲမၤကၠိဝဲဖဲန့ၣ် ကၠိဝဲ, ယမၤ, ဝဲန့ၣ်ထီၣ်လံ, န့ၣ်, ပှၤတဲသ့တံၢ်တသ့တံၢ်, ကထီၣ်ဒီးခီပ့ၤ, ပှၤတဲမၤတၢ်ကံးညာ်တဘ့ၣ်လီၤယၤ, တဂၤန့ၣ်, မၤခံဘ့ၣ်ဒီးဖျီၣ်ခံဖိတဘ့ၣ်, တၢ်ကံးညာ်န့ၣ်န့ၢ်ခံဘ့ၣ် ဖျီၣ်ခံဖိတဘ့ၣ် ဖးကမၣ်တဘ့ၣ်ဝဲ, မၤဖးကမၣ်ခံဘ့ၣ် အထီၣ်တဘ့ၣ် ထံၣ်လိာ်တဘ့ၣ်, မၤဖးကမၣ်န့ၣ်န့ၣ်လီၤ, ဖးကမၣ်တဘ့ၣ် ဖျီၣ်ခံဖိတဘ့ၣ် တၢ်ကံးညာ်န့ၣ်န့ၢ်ခံက့ ထီထီထီ, ထီလီၤသိ ခိးကွၢ်ဘျဲလံဒီးလၢအံၤဂီၢ်, ကၢမးကၢ, ကၢတရူးလီၤမ့ၢ်အါကဲ, ထဲနမးသိကလီၤကၠီၤဒၣ်ဝဲ, တရူးတရူး, တရူး သိကလီၤကၠီၤဒၣ်ဝဲ အၢဒ့, ထီ, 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 အလီၤဝဲဒၣ်, ပှၤကၢန့ၢ်နၤလံ, ပှၤကၢန့ၢ်နၤ နမ့ၢ်တဘၣ်သးဘၣ် နကစၢ်ကၢက့ၤဒီးနကိာ်ဘိန့ၣ် တၢ်တကုာ်န့ၣ်, န့ၣ်, ထီသရၣ်ထီ, ထီလီၤဒီး, ထီလံနၤဝဲန့ၣ်ဒုး, ထီလံ, ဒီးနဖျီၣ်ခံဖိတဘ့ၣ်န့ၣ်, ထီ, လၢကိာ်ဘိလိၤန့ၣ် ဖျီၣ်ခံအိၣ်တဘ့ၣ်န့ၣ်နီၤ, ထီထီ, ထီတရီထီထီ ကလီထီထီ တလီထီထီ, ကလီၤစဲးမ့ၢ်ကလီၤထီၣ်လဲၣ်တဘၣ် ကထီၣ်မ့ၢ်ကလီၤလဲၣ် ကွၢ်စၢ်ဘျါပှၤတဂၤအံၤ, ဖူလဲၤလိာ်ကွဲဖဲန့ၣ်တပျၢ်န့ၣ်ကၠီလီၤ, နီၢ်တနၣ်ရံၣ်ဝဲန့ၣ် ပကွၢ်တၢ်ဘျဲလီၤဖဲအံၤ, တၢ်ကိၢ်ကျါကအံၤမုာ်တပှၢ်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 , ဖူလိာ်ကွဲ ဖူလိာ်ကွဲ, ကွၢ်မဲာ်သၣ်ဘျါ, ထီထီထီ, မ့ၢ်ဘၣ်အၢကဘၣ်အၢဒၣ်ဝဲတလိၣ်ဘၣ်, မ့ၢ်ဘၣ်အၢကဘၣ်အၢဒၣ်ဝဲတလိၣ်ဘၣ် မ့ၢ်န့ၢ်က့တမၢန့ၣ်ကဲလီၤ, ဝံၤဒီးတမၢညါ ယမ့ၢ်သ့ၣ်ညါယထီၣ်ဝံၤလီၤ, ထီၣ်တပၤဘၣ် ထီထီထီ, တဲရတဲတဲရတဲတဲ, ဝါရၤဧၢ, မုၣ်ကနီၤဟဲသးဝံၣ်န့ၢ်နၤတၢ်လၢသ့ၣ်ထူၣ်ခီၣ်ထံး လၢညါမုၣ်ကနီၤလီၤတၢ်န့ၣ်, လၢညါန့ၣ်မ့ၢ်မုၣ်ကနီၤလီၤ ခဲအံၤဒုးတဲဘၣ်ဘၣ်, နံၤပျၢ်စံးအိၣ်လၢတၢ်ဖီလာ်, နံၤပျၢ်စံးအိၣ်လၢတၢ်ဖီလာ်ဃီဒီး, နံၤပျၢ်စံးအိၣ်လၢတၢ်ဖီလာ်ဃီ, ဘၣ်လီၤ, နဟံးလၢပှၤဖျီၣ်ခံ ပှၤကိးက့ၤနၤအိၣ်လၢၤဝဲလဲၣ်, နဟံးလၢပှၤဖျီၣ်ခံအီၤယလီၤ လဲၤဟံးလၢပှၤဖျီၣ်ခံ, လဲၤဟံးလၢပှၤဖျီၣ်ခံဘျီ ကိးက့ၤနၤလၢဝဲန့ၣ် hello, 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 ယမဲာ်ခွဲးသီၣ်သီၣ်လီၤမၢ် သီၣ်သီၣ်လီၤမၢ် မ့ၢ်အလီၢ်ယံၤလၢပှၤ, လီၤ, ဝဲပၢ်, ပၢ်, ကလၢ လၢအသီတဂၤ, hello, hello, မဲာ်ခွဲးဖျၢၣ်အသီၣ်မုာ်ဘၣ်နၤ, မ့ၢ်ယံၤလၢဝါ, hello, လၢဘၣ်နုာ်လီၤသိဒံးအထီၣ်ဝဲတဘျဲတဘၣ် ဂုာ်ထီၣ်လၢပှၤသးပှၢ်တၢ်အီၤ, စီၤကိ စီၤကိ, တံၤဖိ, ယတၢ်အိၣ်ဖှိၣ်သးပှၢ်န့ၣ် လဲၤအိၣ်ဖဲန့ၣ်မးလဲၣ်, အဝဲကထီၣ်က့ၤ, ဘဲမၤဒဲး မၤဒဲး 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 အိၣ်ဃဲ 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 အိၣ်ဃဲ, တၢ်အိၣ်ဖှိၣ်သးပှၢ်လဲၤမၤစိၤဒၣ်ဖဲန့ၣ်, ဘၣ်မတၤလဲၣ် ထီၣ်, ထီၣ်မ့ၢ်တပၤလဲၤမၤန့ၢ်ဃဲၤတဘ့ၣ်, အိၣ်ဒီးဃဲၤန့ၣ်, ထီၣ်, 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 လဲၤထီၣ်တုၤဖဲအ့ကၠံဝဲတလိၣ်, ဖဲနၢ်မါခုၣ်တလိၣ်န့ၣ်ဒီးလီၤတဲာ်ဒီး, လဲၤထီၣ် လဲၤထီၣ်တုၤဖဲနၢ်မါခုၣ်အလိၣ်န့ၣ်ဒီးလီၤတဲာ်ဒီး, ဒ့, ဒ့, ခံကိးကၤ, ခံကိးကၤ, ဝဲန့ၣ်ထီၣ်လံနၤဧၢ, ဝဲန့ၣ်ထီၣ်, ထီၣ်ဝဲတုၤဖဲန့ၣ်လီၤန့ၣ်, ထီၣ်ဝဲတုၤဖဲန့ၣ်လီၤန့ၣ်, ထီၣ်ဝဲကတုၤဖဲန့ၣ်လီၤတပူၤလီၤ. တၢ်တခါအံၤဘၣ်မနုၤလဲၣ် တၢ်ဘျိၣ်ဘျ့ဒၣ်လံ ကတဲဝဲတၢ်န့ၣ် ဖူလဲၤဖူသူဝဲ, အိၣ်, ဘၣ်ဒိမးလၢဒံၣ်ချံအီၤ တဲဝဲဒၣ်တၢ်န့ၣ်ဒုးဝံၤတၢ်, သုတလၢ်, ထီၣ်, ထီၣ်, ဟဲတထီၣ်, ဟဲတထီၣ်လၢပှၤပိာ်မုၣ်မး ဒံၣ်ချံတအိၣ်ဘၣ်ကန့ၣ် ဘၣ်ဒိဒီးလၢသးနါပှၢ်ဒီးပှၤပိာ်မုၣ်မ့ၢ်ထီၣ်, ထီၣ်ထီၣ်, ဝဲသရၣ်ထီၣ်တဂၤလီၤ, သရၣ်တဂၤအံၤ နီၣ်ဂံၢ်တၢဖဲမုၢ်ကထီၣ်, ဝဲရၣ်, နထီၣ်, နထီၣ်မ့ၢ်တုၤဖဲအဘျ့တလၢထီၣ်ဘျီ နယီၢ်လီၤဘျီ နဖုစၢၤနကွံာ်နၤ ကၠိကၢ်သိး Jackie Chan န့ၣ်မး, နဖီၣ်န့ၢ်စ့တမၢဒၣ်တဘ့ၣ် နဖုလီၤပီၤ ဆ့လိာ်, ဆ့လိာ်သ့ၣ်မနုၤန့ၣ်ဧါ, Bruce Lee သ့ၣ်မနုၤ ယူၤလၢသ့ၣ်ခံဝၣ်ခံဒီး, ထီၣ်လံနၤ သရၣ်ထီၣ် ရၣ်ထီၣ်, ထီၣ်, အနၣ်တဂ့ၤနီၤ, အနၣ်တဂ့ၤရၣ်, ထီၣ်ရၣ်ထီၣ် ဘျိဘျ့ဒၣ်ဝဲ, ဘျိဘျ့, ဘျိဘျ့ဒၣ်ဝဲရၣ်ထီၣ်, ဘျိဘျ့ဒၣ်ဝဲထီၣ်, ထီၣ်သရၣ်ထီၣ်, တၢ်ဝဲထီၣ်ညီနုၢ်လီၤ, တယံာ်ဘၣ်ရၣ် နမ့ၢ်ဖျီသးကၢ နကဘၣ်ထီၣ်တၢ်တပှၢ်ခိၣ်န့ၣ် နၤန့ၣ်တၢ်အံၤထီၣ်, ထီၣ်သရၣ်ထီၣ်, ထီၣ်, ထီၣ်ထီၣ်လိၤ, အလိၤ, ထီၣ်လိၤထီၣ်ဒိ, ဒဲလံဒဲလံဒဲလံ, အိၣ်လီၤတဲာ်ဘၣ်ကၠီကၠူကၠီကၠူဘၣ်လၢ, ကံလီၤကံလီၤ ဟဲက့ၤလီၤကၠီတၢ်တက့ၢ်န့ၣ် တၢ်တက့ၢ်န့ၣ်ဒုး အိၣ်တီလံ အိၣ်တီလံ အိၣ်တီလံ, တၢ်တက့ၢ်န့ၣ်ဘၣ်, ဘ့လီၤဘ့လီၤ တဖိလီၤယ့ၣ်, ကဲ, ဝဲအံၤဒုးန့ၢ်လံနၤ, ပသရၣ်လၢလံာ်စီဆှံကၠိအီၤနီၤ, သရၣ်, သရၣ်, သရၣ်လၢလံာ်စီဆှံကၠိ, ဖဲလဲၣ်အိၣ်, ကဲ, hello, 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 ကဲ ဖိသၣ်တၢ်အိၣ်ဒံးနၤဧၢ, ဘၣ်လဲၣ် စ့တမၢသရၣ်တဟံးယၤ, ယစ့ဒၢပူၤချုးလီၤ, hello, မဲာ်ခွဲးဖျၢၣ်တသီၣ်လၢ်, hello, hello, ဖိသၣ်တၢ် ဖိသၣ်တၢ်, ဆါလီၤ ပှဲၤပီၢ်လဲၣ် ပှဲၤပီၢ်လဲၣ်, စီၤကိ, အိၣ်, ဝဲအံၤဒုး, ပှၤဝဲဒၣ်ထံသးဖိသၣ်ထီၣ်ဒီး ဝဲဒၣ်နုၤစ့ ပှၤထုးထီၣ်ညါ ဝဲစ့ရဲၣ်လီၤသးဒိၣ်စဲးလး, စ့လဲၤလဲၤ, စ့တကဲစဲးလးဒီးလၢဖိသၣ်ကထီၣ်ဒီး, တၢ်ဒီဖိပၢ်ခံဂၤအံၤန့ၢ်ဒၣ်လံ, တၢ်ဒီဖိပၢ်ခံဂၤအံၤန့ၢ်ဒၣ်လံ, သုခံဂၤသုဒီဖိပၢ်ဘၣ်အၢဒ်သိး, ဝဲပှၤပျ့ထီၣ်လံနၤ ပှၤပျ့ထီၣ်လံ, ပှၤကယၤန့ၣ် ဖိသၣ်တဒူၣ်ဒီးလီၤ, ဖိသၣ်ဒုးထီၣ်တၢ်မုာ်မုာ်, အထီၣ်ဝဲတၢ်တဝီအံၤမ့ၢ်ဝံၤ မၢမၤဒီးတဝီဒီး, ယကထုးထီၣ်ဒီးနီၢ်ခံပီၢ် မၢကမၤဒီးတဝီဒီး, အထီၣ်ဝဲမုာ်တပှၢ်, ဖိသၣ်ဒုးထီၣ်တၢ်မုာ် ပှၤမၤန့ၢ်အီၤခံဝီသၢဝီ ကွၢ်မ့ၢ်မၤကွၢ်, တၢ်ဖိသၣ်ဒုးထီၣ်သ့ၣ်ပျိၢ်မုာ်နၤ, ထီၣ်မုာ်ဒ်န့ၣ်ဘျီ, ပှၤထီၣ်ဝဲတတၢတဝီန့ၣ်, ပှၤဖးဒိၣ်ထီၣ်န့ၢ်အထူၣ်ဘၣ်န့ၣ်လီၤဒီး, ယပှၤကလဲၤထီၣ်ဂီၤလီၤန့ၢ်အီၤက့ဒီးလီၤအံၤ, ဘၣ်ကတုၤအရၣ်, ဝဲဘၣ်အၢဒဲးအံၤကဝဲ နကွၢ်ယဲ ပှၤထီၣ်အိၣ်ခိးထီၣ်တၢ်ဒီဒူၣ်ဝဲ, အိၣ်ခိးထီၣ်တၢ်, တတုၤယၤ တတုၤဘၣ်, လဲၤထီၣ်ခံဂၤ နဘၣ်ယီၤထီၣ်တဂၤသၢ, သရၣ်နဘၣ်အၢလံ လဲၤထီၣ်ခီဖီန့ၢ်အီၤဃီဒံဖိသၣ်, ခီဖီဃီ ခီဖီဃီ, ဝဲကလဲၤထီၣ်, ကဘၣ်အၢနၤနီၤ သရၣ်ကၠါမုၢ်ထူ, တၢ်အိၣ်ဖှိၣ်, သရၣ်ဒၤရူဘၣ်အၢလံ, လဲၤထီၣ်, ယီၢ်ထီၣ်သရၣ်ဒၤရူပျိခိၣ်န့ၣ်, ပှၤထီၣ်ပှၤဖီၣ်ဂၤလံ, ယီၢ်ထီၣ်လၢဖံဘၣ်ခိၣ်အံၤ, သရၣ်တၢ်လီၤ တၢ်မၢဖိလီၤ ပှၤမၢယီၢ်ဒီးယီၢ်လီၤ သရၣ်နၤအံၤလိၣ်ဘၣ်, သရၣ်လီၤ သရၣ်လီၤ ဘၣ်နီတမံၤဘၣ် သရၣ်လီၤ, ဖီၣ်ဘၣ်ဧါ.